ဂီၤနံၤဟါလၢအဂ့ၤ ဒီပုၢ်ဝဲၢ်တံၤသကိးကိးနီၢ်ဂၤဒဲးနီၤ, ဒီပုၢ်ဝဲၢ်ကိးဂၤဒဲး, တနံၤညါ 25 သီလံနီၤ, လါမ့ၤ 2026, တၢ်ဆၢကတီၢ်လၢကီၢ်ကၠီၣ်တဲၣ်န့ၣ်လီၤ. ဒီပုၢ်ဝဲၢ်ကိးဂၤဒဲး, ဘၣ်တၢ်ဒုးလီၣ်ဖျါကစီၣ်ဖဲမဟါဆၣ်ကုၣ်နီၤ, 24 သီ လါမ့ၤ 2026, တၢ်လီၢ်လၢ ကီၢ်လၢမ့ၢ်ဝဲဒၣ် ကီၢ်စၢဘံၣ်, ကီၢ်စၢဘံၣ်ဆၢကတီၢ်န့ၣ်လၢဝ့ၢ်ဖးဒိၣ်လၢမ့ၢ်ဒၣ် ဝ့ၢ်ဘဲအိကျဲး, လၢဝ့ၢ်ဘဲအိကျဲးဆၢကတီၢ်န့ၣ် ပှၤကမျၢၢ်လီၤဒၣ်လၢကျဲမုၢ်ခိၣ်, ဒီးအဝဲသ့ၣ်တဖၣ်န့ၣ် ကိးပသူထီၣ် ဒီးလီၤလၢကျဲမုၢ်ခိၣ်တဘျီညါ ခီဖျိလၢတူၢ်တန့ၢ်လၢၤဘၣ် လၢပဒိၣ်ပပှၢ်သ့ၣ်တဖၣ်အတၢ်မၤ, တၢတခါန့ၣ် corruption, ခံတခါန့ၣ် တၢ်လၢကီၢ်ခိၣ်နီၢ်ကစၢ်ဒၣ်ဝဲ အတၢ်ပာ်သး ဒီးတၢ်ဖံးတၢ်မၤအဖီခိၣ်န့ၣ် ထံဖိကီၢ်ဖိတအဲၣ်ဒိးဘၣ်နီၤ, အဝဲမၤတၢ်န့ၣ် တဒိၣ်ထီၣ်လဲၤထီၣ်ဘၣ်, ဒီးတကးဒံးဘၣ် ဘၣ်တၢ်ဒုးလီၣ်ဖျါကစီၣ်လၢ ဖဲလၢ မဟါတနံၤန့ၣ်နီၤ, အဝဲဒၣ်မ့ၢ်ပှၤတဂၤလၢ ဟ့ၣ်လီၤတၢ်ကလုၢ်ဆူပလံး ဒီးသုးသ့ၣ်တဖၣ်နီၤ, ခးသံပသ့ဒၣ်ပှၤလၢလီၤလၢကျဲမုၢ်ခိၣ်, ဒီးဟးကိးပသူထီၣ် ဒီးဟီၣ်စံၣ်ထီၣ်ဝဲဒၣ် အပဒိၣ်ပပှၢ်န့ၣ်နီၤ, ခးသံဒီး 14 ဂၤညါ. အဃိတၢ်ဂ့ၢ်တၢ်ကျိၤခီၣ်ထံးခီၣ်ဘိသ့ၣ်တဖၣ်အံၤန့ၣ်နီၤ, ကဲထီၣ်က့ၤတၢ်ဂ့ၢ်အါမံၤအါမံၤမး, တၢတခါန့ၣ် ဘၣ်တၢ်ခးသံဝဲဒၣ် ပှၤကမျၢၢ်, ခံခါတခါန့ၣ် ဘၣ်ဃးဒီး corruption လၢအထံဖိကီၢ်ဖိ, သၢခါတခါန့ၣ် ဘၣ်ဃးဒီးလၢ ကီၢ်ခိၣ်နီၤ လၢထံဖိကီၢ်ဖိတဘၣ်သးလၢၤဘၣ်. အဃိန့ၣ် ခဲနံၤန့ၣ် ဘၣ်တၢ်လီၤလၢကျဲမုၢ်ခိၣ်ပှၤကညီအဂၤတဘျုးကလးညါနီၤ, ဒီးတုၤဒၣ်လဲာ်လၢပလံးပပှၢ်သ့ၣ်တဖၣ်ခဲန့ၣ် ခးဆၢက့ၤနီၤ ထံဖိကီၢ်ဖိသ့ၣ်တဖၣ်အံၤ လၢ gas နီၤ, ဒ်သိးလၢကမၢဒၣ်မဲာ်ချံအကဆါဂီၤနီၤ, ခးဆၢဒၣ်လၢထံမ့ၢ်ဂ့ၤ, ဒ်သိးကမၢဒၣ်တၢ်က့ၤလၢအဒၢအလီၢ်မးနီၤ. ဘၣ်ဆၣ်သနာ်က့န့ၣ် တညီဘၣ်, တညီမ့ၢ်လၢလဲၣ် ပှၤအဂၤတဘျုးကလးညါ, ဒီးတုၤဒၣ်လဲာ်လၢခဲန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် ဂဲၤပျုၢ်ထီၣ် ဒွဲၣ်ကဲထီၣ်တၢ်မ့ၢ်ဂ့ၤနီၤ, ဒွဲၣ်ကဲထီၣ်တၢ်သဟူးသဃၣ်, ဒွဲၣ်ကဲထီၣ်ဝ့ၢ်, ဒွဲၣ်ကဲထီၣ်ဝဲဒၣ် မီတီကါခီၣ်ရံၣ်ခီၣ်ဘိသ့ၣ်တဖၣ်နီၤ, အိၣ်ထီၣ်အါမံၤအါမံၤ. အဃိန့ၣ် ပကကွၢ်သကိးလၢစၢဘံၣ်အကီၢ်အံၤန့ၣ်နီၤ, ပမ့ၢ်ထိၣ်သတြီၤက့ၤ ဒီးပမ့ၢ်ကွၢ်က့ၤလၢ တၢ် report ဖီခိၣ်န့ၣ်န့ၣ်နီၤ, လၢကီၢ်စၢဘံၣ်ဆၢကတီၢ်န့ၣ်န့ၣ် ဘၣ်တၢ်ပာ်အီၤလၢကဲကီၢ်တကီၢ်လၢ corruption န့ၣ် ဖးဒိၣ်ညါဖးအါညါ, လၢဟီၣ်ခိၣ်ချၢဒီဘ့ၣ်ညါန့ၣ် ဘၣ်တၢ်ပာ်အီၤလၢအဂၤ 10 အကျါန့ၣ်မး, ပမ့ၢ်တဲလၢ ကီၢ်အဘ့ၣ် 10 အကျါလၢ top လၢ corruption န့ၣ် အဝဲပာ်ဃုာ်ဝဲန့ၣ်နီၤ, ကဲကီၢ်တကီၢ်လၢ corruption န့ၣ် ဖးဒိၣ်ညါ. အဃိထံဖိကီၢ်ဖိခဲန့ၣ် ဂဲၤပျုၢ်ထီၣ် ဒီးအဲၣ်ဒိးဟီၣ်စံၣ်တက့ၢ်ကီၢ်ခိၣ်လီၤ. ဘၣ်ဆၣ်သနာ်က့န့ၣ် ကီၢ်ခိၣ်န့ၣ် နၢ်ဖးတီၢ်စ့ၢ်ကီးလီၤ, တဃဲၤဒံးဘၣ်နီၤ. အအံၤမ့ၢ်တၢ်အိၣ်သးလၢစၢဘံၣ် လၢဝ့ၢ်ဘဲအိကျဲးန့ၣ်လီၤ. တၢ်ဘျုး.